ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးလီၤ. ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ် လၢတၢ်ဆၢကတီၢ်လၢတဒ်သိးလိာ်သးအဖီခိၣ်န့ၣ်ဒီး ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. လံာ်ပှၤစံၣ်တဲၤတဲလီၤတၢ် အဆၢဒိၣ် 9 အဆၢဖိ 8 အဝဲဒၣ်ပာ်ဖျါန့ၢ်ပှၤ ပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ်, မ်နကူနသိးန့ၣ် ဝါဝဲကိးဆၢကတီၢ်ဒဲးတက့ၢ်. မ်နခိၣ်အသိအသူ တအိၣ်ဆံး တအိၣ်ဆံးကဲၣ်ဆိးတဂ့ၤ. မ်နကူနသိး ဝါဝဲကိးဆၢကတီၢ်ဒဲးတက့ၢ်. မ်နခိၣ်အသိအသူတအိၣ်ဆံးကဲၣ်ဆိးတဂ့ၤ. လံာ်စီဆှံတတီၤအံၤ ပသ့ၣ်ညါဘၣ်က့ၤဝဲဒၣ်လၢ စီၤပၤစီၤၡလိၤမိၣ် အတၢ်ကွဲး, အတၢ်ဒုးသ့ၣ်နီၣ်ထီၣ် ပှၤကူပှၤကညီအတၢ်အိၣ်မူ မ့ၢ်ဒၣ်တၢ်တစိၤတလီၢ်လီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ်စံၣ်တဲၤတဲလီၤတၢ်အဆၢဒိၣ် 9 န့ၣ်န့ၣ် အဝဲပာ်ဖျါဝဲဒၣ်ပှၤကညီ တၢ်သမူ မ့ၢ်ဒၣ်တၢ်တစိၤတလီၢ်လီၤ. အဃိဒီး လၢလံာ်စီဆှံအံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဘၣ်ထွဲဒီး မ်နကူနသိးန့ၣ် ဝါဝဲကိးဆၢကတီၢ်ဒဲးတက့ၢ်. မ်နခိၣ်အသိအသူတဆံးကဲၣ်ဆိးတဂ့ၤ. တနံၤညါအံၤ လၢပအဲၣ်ဒိးဟ့ၣ်ခီဟ့ၣ်နီၤ ပတၢ်ဂ့ၢ်လၢအခိၣ်တီဖိဒုန့ၣ်န့ၣ် မ့ၢ်ဝဲဒၣ် ဒုးလီၤသံးနသိတဂ့ၤ, ဒုးလီၤသံးနသိတဂ့ၤ. ပကွၢ်က့ၤ တၢ်မၤအသးလၢပဝဲ ပထံပကီၢ်န့ၣ် အပူၤကွံာ်တလါခံလါအခါန့ၣ် ဘၣ်ထွဲဒီးသိ လၢလ့ၣ်မ့ၣ်ပိၢ်အသိ ကဲလီၤတၢ်ကီတၢ်ခဲ, ပကွၢ်က့ၤဝဲဒၣ် လၢပကဘၣ်လဲၤဟံးသိဒၣ်လဲာ်န့ၣ်န့ၣ် ပဘၣ် တမ့ၢ်ထဲလၢပထံပကီၢ်ဘၣ် ထံကီၢ်တနီၤနီၤဒၣ်လဲာ် မၤသးဒ်သိးကဲလီၤက့ၤတၢ်ကီတၢ်ခဲလၢသိ ပှၤဘၣ် တၢ်စံၣ်သ့ၣ်တဖၣ်အိၣ်ဝဲဒၣ် ပှၤဘၣ်ရဲၣ်လီၤသးလၢ အကျဲအကျဲဒၣ်ဝဲ, ဒီး ဖဲန့ၣ်န့ၣ် ပမၤလိဘၣ်တၢ်မနုၤလဲၣ်န့ၣ် လ့ၣ်မ့ၣ်ပိၢ်လၢကဆှၢပှၤ, သိလ့ၣ်လၢကဆှၢပှၤ, အသိန့ၣ်န့ၣ် ပူၤကြၢးစၢၤလီၤ ပဃုကျဲ လၢပကန့ၢ်ဘၣ်, အဒိပမ့ၢ်တန့ၢ်ဘၣ်လၢ ပှၤဟ့ၣ်သိအလီၢ်နာ်က့န့ၣ်န့ၣ် လၢတၢ်ကပိာ်ကပၤ, ပှၤလၢအရ့ဒီးပှၤမ့ၢ်ဃုန့ၢ်ပှၤကသ့ဧါ, ပူၤကြၢးစၢၤဃု, ဖဲန့ၣ်အခါန့ၣ်န့ၣ် သိ ဒီးပကနၣ်ပှၤဟ့ၣ်အလီၢ်ဖဲလဲၣ်, လၢပှၤဟ့ၣ်အလီၢ်န့ၣ်န့ၣ် တၢ်ကိၢ်ဧါ, တၢ်ကဲဧါ, ပလုၢ်လီၤ. ပှၤလၢအတဲဝဲဒၣ်လၢအသိတအိၣ်ဒၣ်ကယဲၢ်န့ၣ် လၢအဟံၣ်န့ၣ် ပာ်ပလီၢ်ဃာ်ဝဲအသိဒံး, လၢအဟံၣ်ဒုန့ၣ်န့ၣ် အစှၤကတၢၢ်ဒုတဘိဒုပာ်ပလီၢ်ဃာ်အိၣ်ဒံး, အဝဲန့ၣ်ပအဲၣ်ဒိးတဲဝဲဒၣ်သိ လၢအန့ၣ်ကဆှၢပှၤဒၣ်လၢမုၢ်ဆ့ၣ်မုၢ်ဂီၤလီၤ. အဃိဒီးတနံၤညါအံၤ လၢဘၣ်ထွဲဒီးပသးသမူ အသိ အသုတလီၤသံးတဂ့ၤအဂီၢ်ဒု မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး လၢပထံၣ်ဘၣ်တၢ်မၤအသးသ့ၣ်တဖၣ် ပကွၢ်က့ၤဝဲဒၣ်လၢ ပလ့ၣ်မ့ၣ်ပိၢ်နီၤ ပတဲဝဲဒၣ် motorcycle မ့ၢ်ဂ့ၤ သိလ့ၣ်မ့ၢ်ဂ့ၤ အဝဲအိၣ်ဒီး ဘၣ်တၢ်ပာ်ဖျါဝဲဒၣ်တၢ်ပနီၣ်လၢသိအဂ့ၢ်, အဝဲမ့ၢ်ပှဲၤဒုန့ၣ်န့ၣ် နမ်နသးကလၢာ်ဒံး, တုၤမ့ၢ်ဟဲက့ၤလီၤလီၤလၢအဂီၤလံန့ၣ်န့ၣ် ပှၤပာ်သူၣ်ပာ်သးလံ, ပှၤတဒုးလီၤတုၤလၢအဂီၤက့ၤစ့ၢ်ဘၣ်တနီၤနီၤ, တနီၤနီၤဒုန့ၣ်န့ၣ် လၢတပာ်သူၣ်ပာ်သးဒု မ့ၢ်လီၤဒုကလီၤ, ဒီးတနီၤနီၤမ့ၢ်အဟးဂီၤဃိဒီး မ့ၢ်တပာ်သူၣ်ပာ်သးဒုမ့ၢ် ပကတဲဒ်လဲၣ်, မ့ၢ်လၢာ်န့ၢ်အီၤလၢကျဲနာ်က့ ကလီၤသံးန့ၢ်အီၤသ့, ဘၣ်ဆၣ်သနာ်က့န့ၣ်န့ၣ် ပှၤကိးဂၤဒဲးဒုပာ်သူၣ်ပာ်သးလီၤ. ပာ်သူၣ်ပာ်သးဝဲဒၣ်ဒ်သိးဒီး အသိတခါအံၤသုတလီၤသံးတဂ့ၤလီၤ. အဝဲန့ၣ်ပထံၣ်ဝဲဒၣ် အိၣ်ဒၣ်တၢ်ဆှၢဝဲဒၣ်ပမုၢ်ဆ့ၣ်မုၢ်ဂီၤလၢပတၢ်အိၣ်မူပတၢ်လဲၤတနံၤဘၣ်တနံၤ, တနံၤညါအံၤပသးအသိ တဘျီတခီၣ်ပတပာ်သူၣ်ပာ်သး, ပတပာ်သူၣ်ပာ်သးလၢပသးအသိ လၢ ကလီၤသံးန့ၢ်ပှၤဘၣ်, ကလီၤသံးန့ၢ်ပှၤဘၣ်, ပလဲၤဒၣ်ဒ်ပသးဒၣ်ဝဲလီၤ. ဘၣ်ဆၣ်သနာ်က့န့ၣ် ပသးအသိ အ mileage ပျးပှၤ အနာ်က့န့ၣ် အပျးပှၤလၢလီၤလံဒၣ်ကယဲၢ်န့ၣ်န့ၣ် ပတပာ်သူၣ်ပာ်သးဒၣ်လဲာ်အိၣ်ဝဲဒၣ်. အဃိဒီး တၢ်ဂ့ၢ်လၢပအဲၣ်ဒိးတဲဝဲဒၣ် တနံၤညါအံၤဒုန့ၣ်န့ၣ် တၢ်ဂ့ၢ်အခီၣ်ထံးတဘီန့ၣ်န့ၣ် နတၢ်တီတၢ်လိၤအသူ အသူတလီၤသံတဂ့ၤ. တၢ်တီတၢ်လိၤအသူ အသူတလီၤသံတဂ့ၤ. ပမ့ၢ်တဲလၢဘၣ်ထွဲဒီးတၢ်တီတၢ်လိၤန့ၣ်န့ၣ် ပဝဲသ့ၣ်တဖၣ် တဘျီဃီပှၤတဲဝဲဒၣ် မတၤအတီအလိၤအိၣ်လဲၣ်, မတၤအတီအလိၤအိၣ်လဲၣ်. ပမ့ၢ်ကွၢ်က့ၤဖဲလၢလံာ်ထါစံးထီၣ်ပတြၢၤ ယူၢ် 92 ဆၢဖိ 12 တဲဝဲဒၣ် ပှၤတီပှၤလိၤဂ့ၤထီၣ်ဒ်သ့ၣ်စိၣ်ပလုၣ်အသိး, မဲာ်ထီၣ်ဒ်သ့ၣ်စိၣ်အ့ရ့ၣ်လၢလဘၤနုာ်အသိးလီၤ. ပမ့ၢ်ကွၢ်က့ၤလံာ်စီဆှံတဆၢ ဒိလီၤဝဲဒၣ်ပှၤတီပှၤလိၤဒုး ဒိလီၤဝဲဒၣ် ဒ်သ့ၣ်စိၣ်ပလုၣ်အသိး, ဒီးပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်နာ်က့န့ၣ်န့ၣ် ပမ့ၢ်ဒၣ် ပှၤတီပှၤလိၤသ့ၣ်တဖၣ်, ပမ့ၢ်ကွၢ်က့ၤဝဲဒၣ်လၢ ဘၣ်တၢ်ပာ်တီပာ်လိၤပှၤလၢ ကစၢ်သးဘိယ့ၣ်ၡူးခရံာ်အဃိ, ဖဲလၢလံာ်ကလၤတံအဆၢဒိၣ် 2 အဆၢဖိ 16, ပသ့ၣ်ညါလၢပှၤကညီ တဘၣ်တၢ်ပာ်တီပာ်လိၤ လၢအတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဒီးပဝဲဒၣ်အံၤ ပစူၢ်က့ၤနာ်က့ၤယ့ၣ်ၡူးခရံာ် ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးခရံာ်, ဒီးတမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. အဝဲအံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လံာ်စီဆှံအတၢ်ပာ်ဖျါ လၢပကမ့ၢ်ပှၤသ့ၣ်တဖၣ်လၢ ကဲထီၣ်ပှၤတီပှၤလိၤခီဖျိဒၣ်လၢပကစၢ်သးဘိယ့ၣ်ၡူးခရံာ်, အစိၤအဘျီပဝဲပှၤခရံာ်ဖိသ့ၣ်တဖၣ် ပထံၣ်လီၤက့ၤပသး ဒ်ပမ့ၢ်ပှၤတီပှၤလိၤတညီဘၣ်. အါဒၣ်တက့ၢ်န့ၣ်န့ၣ် ပကွၢ်လီၤက့ၤလၢပတၢ်ဂံၢ်စၢ်ဘါစၢ် ပတၢ်အိၣ်မူအပူၤဒီး ပတၢ်ကမၣ်သ့ၣ်တဖၣ်, ဒီးအဂၤတမံၤန့ၣ်မ့ၢ်လၢ ပတသ့ၣ်ညါဝဲဒၣ် ပှၤတီပှၤလိၤအဂ့ၢ်, ပတသ့ၣ်ညါဝဲဒၣ်ပှၤတီပှၤလိၤအတၢ်မ့ၢ်တၢ်အဃိန့ၣ်ဒီး ပတဲလီၤပသးဒ်ပှၤတီပှၤလိၤဒုတဘူၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံဒုန့ၣ်န့ၣ် အဝဲဟ့ၣ်ပှၤတၢ်တီတၢ်လိၤသ့ဒၣ်ခီဖျိလၢပတၢ်နာ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံအပူၤ ပကထံၣ်ဘၣ်က့ၤဝဲဒၣ် စီၤနိအၤအတၢ်အိၣ်မူ, ပမ့ၢ်ကွၢ်က့ၤအတၢ်အိၣ်မူစ့ၢ်ကီးနာ်က့ တမ့ၢ်လၢအလၢအပှဲၤကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံအဝဲပာ်ဖျါဝဲဒၣ်လၢ ခီဖျိဒၣ်လၢအတၢ်နာ်အဃိသတးဒီးန့ၣ် ကစၢ်ယွၤပာ်တီပာ်လိၤအီၤ, ကစၢ်ယွၤပာ်တီပာ်လိၤအီၤ ဒ်မ့ၢ်ပှၤတီပှၤလိၤလၢကစၢ်ယွၤအမဲာ်ညါတဂၤအသိး, အန့ၣ်မ့ၢ်ဒၣ်လၢအဝဲအတၢ်နာ်အဃိန့ၣ်လီၤ. အဃိဒီး ပမ့ၢ်ကွၢ်က့ၤ ပှၤတီပှၤလိၤစံးတၢ်န့ၣ် မ့ၢ်ပှၤလၢအတၢ်ကမၣ်တအိၣ်လ့ၤတက့ၢ်ဒုတမ့ၢ်ဘၣ်. မ့ၢ်ဒၣ်ပဝဲပှၤတၢ်ဒဲးဘးဖိအဖၢမုၢ် ဖဲလၢပတူၢ်လိာ်က့ၤကစၢ်သးဘိယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးပကဲထီၣ်ဘၣ်က့ၤ ပှၤတီပှၤလိၤ ခီဖျိလၢကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဃိန့ၣ်ဒီး တနံၤညါအံၤလၢပတၢ်အိၣ်မူတဘျီတခီၣ် ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ် ခရံာ်ဖိဘၣ်ဆၣ်သနာ်က့န့ၣ်န့ၣ် လၢပတၢ်စူၢ်တၢ်နာ် လၢပတၢ်အိၣ်မူ လၢပတၢ်လဲၤသ့ၣ်တဖၣ်အဖီခိၣ်န့ၣ်န့ၣ် ပတၢ်တီတၢ်လိၤ မုၢ်ကဒုလံာ်စီဆှံဒု အပာ်ဖျါဝဲဒၣ် ဖဲလၢလံာ်စံၣ်တဲၤတဲလီၤတၢ်အဆၢဒိၣ် 9, 8 န့ၣ် မ်နကူနသိးန့ၣ် ဝါဝဲကိးအဆၢကတီၢ်ဒဲးတက့ၢ်. ပမ့ၢ်ကွၢ်က့ၤ လံာ်စီဆှံအတၢ်ပာ်ဖျါ တၢ်ကူတၢ်သိးအဝါန့ၣ်ဒုန့ၣ်န့ၣ် လၢလံာ်လီၣ်ဖျါပူၤဒု အဝဲပာ်ဖျါဝဲဒၣ်မ့ၢ်ဝဲဒၣ် တၢ်တီတၢ်လိၤပှၤစီပှၤဆှံ အတၢ်ပနီၣ် အဃိဒီး လံာ်လီၣ်ဖျါပာ်ဖျါဝဲဒၣ် တၢ်တီတၢ်လိၤတၢ်စီတၢ်ဆှံအပနီၣ်အသိးန့ၣ်ဒီး တနံၤအံၤစ့ၢ်ကီးနာ်က့န့ၣ် စံၣ်တဲၤတဲလီၤတၢ် လၢအမ့ၢ်ဝဲဒၣ် စီၤပၤစီၤၡလိၤမိၣ်အတၢ်ပာ်ဖျါဝဲဒၣ် မ်နကူနသိးန့ၣ် ဝါဝဲကိးဆၢကတီၢ်ဒဲးတက့ၢ်. တနံၤညါအံၤ ပတၢ်တီတၢ်လိၤန့ၣ်န့ၣ် ကအိၣ်ဝဲကိးဆၢကတီၢ်ဒဲး လၢဘၣ်မနုၤအဃိလဲၣ်. ပတၢ်အိၣ်မူအမုၢ်နံၤမုၢ်သီန့ၣ်န့ၣ် မ့ၢ်ဒၣ်တၢ်ဖုၣ်ကိာ်ဖိလီၤ. လၢပကလဲၤတၢ်လၢပတၢ်အိၣ်မူခဲမုၢ်ဆ့ၣ်န့ၣ် တမ့ၢ်တၢ်လီၤတံၢ်လၢပဂီၢ်ဘၣ်. အဃိန့ၣ်ဒီးတၢ်ဝဲအံၤန့ၣ်န့ၣ် ကဘၣ်အိၣ်ဝဲဒၣ် ထီဘိတပယူာ်ဃီ တုၤလၢတၢ်လၢတၢ်ပှဲၤဒ် ပကတဲဒ်သိး တၢ်သမူအသိးအသူတလီၤသံတဂ့ၤ, တၢ်တီတၢ်လိၤအသိးအသူတလီၤသံတဂ့ၤ. ပကထံၣ်ဘၣ်က့ၤဝဲဒၣ် လံာ်စီဆှံပူၤ လၢဘၣ်တၢ်ပာ်ဖျါန့ၢ်ပှၤ ဖဲလၢ ဘၣ်ထွဲဒီး တလးမူး 10 ဂၤအဂ့ၢ်အံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်, ပကထံၣ်ဘၣ်က့ၤဝဲဒၣ် အဝဲသ့ၣ်အတၢ်အိၣ်မူ မ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးသိးလၢကဘၣ်သဂၢၢ်ဝဲဒၣ် တလးမူးပိာ်ခွါလီၤ. ဘၣ်ဆၣ်သနာ်က့န့ၣ်န့ၣ် ပှၤယဲၢ်ဂၤန့ၣ်န့ၣ် အိၣ်ကတဲာ်ကတီၤသးလၢအသိမးတကးဘၣ် ဟဲစိာ်ဃုာ်ဒီးလၢအပလီ လၢအိၣ်ပှဲၤဒီးသိ အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဒီးမ့မ့ၢ်လၢ ပှၤဟးဂီၤ လံာ်စီဆှံပာ်ဖျါဝဲဒၣ် ပှၤဟးဂီၤယဲၢ်ဂၤ အတၢ်ကတဲာ်ကတီၤဒုတအိၣ်ဘၣ်. အတၢ်ကတဲာ်ကတီၤတအိၣ်ဘၣ်အဃိန့ၣ်ဒီး တုၤလၢတလးမူးပိာ်ခွါဟဲအဆၢကတီၢ်လံ ကဘၣ်သဂၢၢ်ဝဲန့ၣ်န့ၣ် အိၣ်ဒၣ်အမဲာ်အူဒၢလီၤ. အသိတအိၣ်ဘၣ်. တနံၤညါအံၤ ပမဲာ်အူဒၢလၢမ့ၢ်ဝဲဒၣ်ပနီၢ်ခိဒုအိၣ်ပာ်စၢၤလံ လၢပသိ လၢအမ့ၢ်ဝဲဒၣ် တၢ်တီတၢ်လိၤလၢအမ့ၢ်ပတၢ်နာ်ပကစၢ်သးဘိယ့ၣ်ၡူးခရံာ်ဝဲအံၤန့ၣ်န့ၣ် မ့ၢ်တအိၣ်ဝဲတုၤအဂၢၢ်အကျၢၤတုၤအကတၢၢ်န့ၣ်ဘၣ်ဒီးန့ၣ်န့ၣ် တနံၤညါအံၤနဟ့ၣ်ဒိငါလီၤနသးတသ့ဘၣ်. တလးမူးပိာ်မုၣ် လၢအကူၣ်တၢ်သ့ယဲၢ်ဂၤန့ၣ်န့ၣ် အတၢ်အိၣ်ပှဲၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် လၢအဟးဂီၤယဲၢ်ဂၤအဂီၢ် လဲၤဒိးလဲဝဲ လဲၤဒိးငါဝဲတသ့ဘၣ်. လၢကနုာ်လီၤဘၣ်ဝဲဒ်သိးသိးအဂီၢ် တနံၤညါအံၤလၢပတၢ်အိၣ်မူအပူၤစ့ၢ်ကီး လၢမ့ၢ်ပနာ်ပကစၢ်သးဘိယ့ၣ်ၡူးခရံာ် လၢမ့ၢ်တၢ်ပာ်တီပာ်လိၤပှၤအသိအံၤန့ၣ်န့ၣ် လၢပကနုာ်လီၤဝဲဒၣ်ဆူမုၢ်ပူၤအဂီၢ်န့ၣ်ဒီး ပသိအံၤသုတလီၤသံးတဂ့ၤ. လၢအလိၣ်ဘၣ်အဖီခိၣ်န့ၣ်န့ၣ် ပဒိးငါဘီမီၢ်တန့ၢ်ဘၣ်. ပှၤဟ့ၣ်ဖဲနုာ်ပှၤလဲတသ့ဘၣ်. အဝဲအံၤမ့ၢ်ဒၣ် ပကစၢ်ဒၣ်ပဝဲပဂီၢ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်, ပထံၣ်ဘၣ်က့ၤဝဲဒၣ်. အဃိဒီး လၢ လံာ်စီဆှံပူၤ အတၢ်ပာ်ဖျါသ့ၣ်တဖၣ်အံၤအဖီခိၣ်န့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢ တၢ်တီတၢ်လိၤတုၤအကတၢၢ် လၢပတၢ်နာ်ပကစၢ်သးဘိယ့ၣ်ၡူးခရံာ် အသုတမ့ၢ်ပှၤသ့ၣ်တဖၣ်လၢ သူၣ်ဒံဝ့သးဒံဝီတဂ့ၤ, သူၣ်ဒံဝ့သးဒံဝီတဂ့ၤ. ယမုၢ်ဂၤတဂၤ ဟဲအိၣ်လၢယဟံၣ်, မုၢ်နၤခီတၢ်မံခံး က့ၤထီၣ်ဟံၣ်ဖီခိၣ်တပူၤဧါ. ယဖိယမံဟဲလီၤဟံၣ်ဖီလာ် ဟဲလီၤပိာ်ဝဲခံ တဲ အသးပှၢ်လံ အမဲာ်ချံတထံၣ်တၢ်ကကနနဘၣ်. ထီၣ်ဆံးလီၤဃီန့ၣ်န့ၣ် အန့ၣ် ပပုၢ်ဒ့ခွါချံမူဖိလဲၤထံၣ် လီၤတဲာ်လၢဃီလၢတဘျုးဘျီလံ. မုၢ်နၤခီစိၤ ယဖိမုၣ်ယဖိခွါသ့ၣ်မ့ၢ်ဟဲလီၤတၢ်ဖီလာ် ဟဲက့ၤလီၤ တဘျီဒီး ယမါတဲအီၤတမ့ၢ်ဘၣ်, တၢ်ခံးတၢ်နၤ နထီၣ်ဆံးလီၤလၢဘၣ်ဒ်လဲၣ်, နမ့ၢ်အိၣ်အိၣ်တၢ်ဖီခိၣ် ပဒွဲၣ်ဃာ်နၤမဲာ်အူ, ဟဲလီၤအိၣ်လၢတၢ်ဖီလာ်ဒ်လဲၣ်, မ့ၢ်တဲဒၣ် သးအိၣ်တဘူၣ်ဘၣ် သးပျံၤတၢ်, တဲနပျံၤတၢ်မနုၤလဲၣ်, တဲသးပျံၤတၢ်တဃၣ်, အိ ယတဲပှၤခရံာ်ဖိအပျံၤတၢ်တဃၣ်, ယတဲနလဲၤပျံၤတၢ်တဃၣ် နနၢ်ဟူအီၤတၢ်မနုၤလဲၣ်, တဲဟံၣ်ကပၤဟဲတဲသးလဲၣ် သရၣ်အိၣ်ဟံၣ်တဖျၢၣ်အံၤန့ၣ်န့ၣ် တၢ်တဃၣ်ဆၣ်ဒၣ်လဲၣ်, ပှၤစၢသံလီၤဝဲအသးလဲၣ်, ယတဲ အဝဲသ့ၣ်ခရံာ်ဖိလီၤလိၤ, ဘၣ်ဆၣ်သနာ်က့န့ၣ်န့ၣ် တမ့ၢ်လၢ အတၢ်နာ်အိၣ်ဝဲဒၣ်ဒ်ခရံာ်ဖိအတၢ်နာ်ဘၣ်လိၤ. ဘၣ်မနုၤအဃိယတဲဒ်လဲၣ်လဲၣ်န့ၣ်, အတဲဝဲဒၣ် သးမံမီၢ်ပသံးသးဖိခွါ ဟဲက့ၤကတိၤတၢ်ဒီးသးကိးမုၢ်နၤလီၤ. သးဘၣ်ထွဲသးကထံၣ်အီၤလၢတၢ်ချၢသးပျံၤပသံးလီၤ. မုၢ်နၤခီသမးသးစံၣ်လီၤစံၣ်ဆါတဘူၣ်. ယတဲအဝဲန့ၣ်ပှၤခရံာ်ဖိအတၢ်နာ်, ပှၤခရံာ်ဖိအတၢ်နာ်. အဃိဒၣ်ယတဲအီၤ နအိၣ်ဒီးယၤ, ပမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, တၢ်ဒိၣ်န့ၢ်ကစၢ်ယွၤတအိၣ်နီတမံၤဘၣ်. ပဟဲအိၣ် မုၢ်နၤခိၣ်မုၢ်နၤခီပထီၣ်လံၤလိၤ ယဖိယဲမးန့ၣ်အိၣ်ဒီးဒံး, ယဖိခွါမးန့ၣ်တဘျီတခီၣ် မ့ၢ်တဲဒီးဟးတဲဝဲဒၣ်ပၢ်ပာ်တီၢ်ယၤ ကးဒံးဃာ်ယၤတြဲၤ. အဃိသတးယတဲအီၤတဘျီတခီၣ်န့ၣ်န့ၣ် နမ့မ့ၢ်ပှၤခရံာ်ဖိန့ၣ်န့ၣ် ဘၣ်ဟးယၢ်ဝဲတၢ်ကတိၤတဂ့ၤ. တဘျီတခီၣ်ပတၢ်အိၣ်မူ ပတၢ်နာ်အသိတပှဲၤ အဆၢကတီၢ်န့ၣ်ဒီး တၢ်လၢပှၤတဲပှၤလဲၣ် ပဟးယၢ်ဘၣ်အိၣ်ဝဲဒၣ်. အဃိန့ၣ်ဒီးန့ၣ်န့ၣ် တနံၤညါအံၤ ဒ်လံာ်စံၣ်တဲၤတဲလီၤတၢ်တဲပှၤလီၤ. တနံၤညါအံၤ မ်နကူနသိး ဝါဝဲကိးဆၢကတီၢ်ဒဲးတက့ၢ်. ကိးဆၢကတီၢ်ဒဲးလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢတၢ်အိၣ်မူအတၢ်မ့ၢ်တၢ်တီအတၢ်နာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကိးဆၢကတီၢ်ဒဲးလီၤ. လီၤပတုာ်ဒုတသ့လ့ၤတက့ၢ်ဘၣ်လီၤ. လီၢ်ပတုာ်ဒုတသ့လ့တက့ၤဘၣ်လီၤ. လၢပသိအံၤကပှဲၤအဂီၢ်ဒုန့ၣ်န့ၣ် အဝဲအံၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ထီဘိဃ့ဘါထုကဖၣ်လီၤ. ထီဘိဃ့ဘါထုကဖၣ်လီၤ. ပမ့ၢ်ကွၢ်က့ၤလၢလံာ် 1 သ့းစၤလနံ လံာ် 1 သ့းစၤလနံအဆၢဒိၣ် 5, 16 ပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ လၢအတၢ်မ့ၢ်တၢ်တီ ဒီးပာ်ဖျါန့ၢ်ပှၤ လၢ ပဝဲ သးစီဆှံ လၢအိၣ်လၢပပူၤ ပသုတမၤလီၤပံာ်အီၤတဂ့ၤအဂီၢ်န့ၣ်ဒီး လံာ်စီဆှံအဝဲပာ်ဖျါန့ၢ်ပှၤ လၢမ့ၢ်ဝဲဒၣ် 1 သ့းစၤလနံ အဆၢဒိၣ် 5 အဆၢဖိ 16 န့ၣ်ဒီး ပကထံၣ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်ဒ်လဲၣ်လဲၣ်န့ၣ်န့ၣ် သုတမၤလီၤပှံာ်ကွံာ်သးန့ၣ်တဂ့ၤ, ဒီးသုတမၤတရီတပါ, ပမ့ၢ်ကွၢ်က့ၤဝဲဒၣ်ဖဲလၢအဆၢဖိ 16, သုတမၤလီၤပံာ်ကွံာ်သးန့ၣ်တဂ့ၤ. အဝဲအံၤန့ၣ်န့ၣ် ပာ်ဖျါက့ၤဝဲဒၣ် ယွၤအသးစီဆှံ လၢအိၣ်လၢပပူၤအံၤ ပသုတမၤလီၤပံာ်အီၤတဂ့ၤ. အဝဲအံၤန့ၣ် ပာ်ဖျါဝဲဒၣ်လၢပယီၤကျိာ်ဒုန့ၣ်န့ၣ် ဝိညာဉ်တော်၏ အရှိန်ကို မငြိမ်းစေကြနှင့်. အဝဲအံၤန့ၣ်န့ၣ် ပာ်ဖျါဝဲဒၣ် လၢတၢ်အံၤအဖီခိၣ်န့ၣ် ဒ်သိးမုၢ်ဂၤပတဲလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ ဆိးသီဘါထုကဖၣ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အရ့လိာ်သးဒီးကစၢ်ယွၤစ့ၢ်ကီးန့ၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ် ဘုရားသခင်၌ မွေ့လျော်, အဝဲအံၤန့ၣ်န့ၣ် မ့ၢ်တၢ်အိၣ်မူလၢအလဲၤတၢ် လၢတၢ်နာ် လၢအမ့ၢ်ဝဲဒၣ်တၢ်တီတၢ်လိၤအသိ အသုတလီၤသံးတဂ့ၤအဂီၢ်န့ၣ်ဒီး အဝဲအံၤန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤဒုန့ၣ်န့ၣ် မ်နတၢ်အဲၣ်တၢ်ကွံအသိ အသုတလီၤသံးတဂ့ၤ. စီၤပီလူးဒုပာ်ဖျါဝဲဒၣ် ယကတိၤတၢ်လၢဝံအကျိာ်မ့ၢ်သ့, တၢ်ဒိၣ်အယိာ်ယမ့ၢ်နၢ်ပၢၢ်, ဒီးကစၢၢ်ဒၣ်လဲာ်သုဝဲမ့ၢ်သ့လၢအသးပူၤ တၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်ဒၣ်တၢ်ကလီကလီလီၤ. မ့ၢ်ဒၣ်တၢ်ကလီကလီလီၤ. အဃိဒီး ပမ့ၢ်ကွၢ်က့ၤမုၢ်မဆါတနံၤညါအံၤ ခီဖျိလၢတၢ်အဲၣ်အသိသ့ၣ်တဖၣ် လီၤသံးအဃိန့ၣ်ဒီး ကဲလီၤက့ၤတၢ်ထီဒုၣ်ထီဒါသ့ၣ်တဖၣ်, ပမ့ၢ်ကွၢ်က့ၤပကီၢ်ပယီၤစိၤတၢ်အဲၣ် နကတဲဝဲဒၣ်အခီပညီမး နတဲတသ့ဘၣ်. ပထံၣ်ဘၣ်ပဒီပုၢ်ဒီဝဲၢ်တနီၤ ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ မ့ၢ်ဒၣ်ကမျၢၢ်ဖိလီၤ တမ့ၢ်ဒုၣ်ဒါဘၣ်. ဘၣ်ဆၣ်သနာ်က့န့ၣ်န့ၣ် ဘၣ်တၢ်လဲၤမၤဒံးမၤဒၢးအဝဲသ့ၣ် ပထံၣ်ဘၣ်က့ၤဝဲဒၣ် ခဲခီဖျိလၢတၢ်အဲၣ်အသိလီၤသံးအဃိန့ၣ်ဒီး ကဲထီၣ်ဘၣ်က့ၤဝဲဒၣ်တၢ်ကီတၢ်ခဲသ့ၣ်တဖၣ် လၢပဝဲပှၤလၢအတူၢ်ဘၣ်တၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် အဝဲဒၣ်ပာ်ဖျါဝဲဒၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်ဝဲ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤလိာ်ဖးဒိၣ်အကျါ တထံၣ်စ့ၢ်ကီး မ့ၢ်ဝဲဒၣ်ကစၢ်ခရံာ်အတၢ်မၤလိာ် လၢပဝဲပှၤလၢအအဲၣ်အီၤသ့ၣ်တဖၣ် ပကအဲၣ်ပှၤလၢပဃၢၤ. ဘၣ်ဆၣ်သနာ်က့န့ၣ် တမ့ၢ်လၢကစၢ်ခရံာ်မၢပအဲၣ်အဃိပဘၣ်အဲၣ်ဘၣ်. နီၢ်နီၢ်တခီ ပကမ့ၢ်ဝဲဒၣ်ခီဖျိလၢပပလၢၢ်ဘၣ်ကစၢ်ခရံာ်အတၢ်အဲၣ်အဃိ ပအဲၣ်ပှၤမ်ကန့ၢ်ကသ့အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်အဲၣ်တၢ်ကွံ မ့ၢ်တအိၣ်ဘၣ်ဒီးန့ၣ်န့ၣ် ယွၤအလၤကပီၤတအိၣ်ဖျါထီၣ်ဘၣ်အသိး ကဲထီၣ်ဘၣ်က့ၤဝဲဒၣ် မုၣ်ကီၤလံၢ်အစုအကဝဲၤစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ တၢ်အဲၣ်တၢ်ကွံ မ့ၢ်တအိၣ်လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဘၣ်ဒီးန့ၣ်န့ၣ် တနံၤညါအံၤ ကဲလီၤက့ၤဝဲဒၣ်မုၣ်ကီၤလံၢ်အစုကဝဲၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပဝဲလၢအမ့ၢ်ယွၤအဖိလၢဘၣ်တၢ်ဒိးကိးလိာ်ပှၤလၢမ့ၢ်ဝဲဒၣ်ခရံာ်ဖိသ့ၣ်တဖၣ် ခီဖျိလၢပနာ်ကစၢ်ခရံာ် ပအဲၣ်ကစၢ်ခရံာ်အသိးန့ၣ်ဒီး ပဝဲလၢပဃိခရံာ် ဒီးယွၤအလၤကပီၤကအိၣ်ဖျါထီၣ်လၢပတၢ်အဲၣ် သုတမ့ၢ်ဝဲဒၣ်မုၣ်ကီၤလံၢ်အစုကဝဲၤ ကကဲထီၣ်က့ၤလၢပတၢ်အဲၣ်လီၤသံးအဃိတဂ့ၤ, တဘျီတခီၣ်ကဲလီၤက့ၤတၢ်ထီဒုၣ်ထီဒါ, ကဲလီၤက့ၤတၢ်တဘၣ်လိာ်ဖိးဒ့သ့ၣ်တဖၣ်, အဝဲအံၤန့ၣ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ သိမ့ၢ်ဝဲဒၣ် တၢ်မၤနၢၤအပနီၣ်, သိမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢဘၣ်တၢ်ဒုးဖှူပှၤအပနီၣ်, အဃိဒီးသိလၢဘၣ်တၢ်ဒုးဖှူပှၤအံၤ ခီဖျိလၢပကစၢ်သးဘိယ့ၣ်ၡူးခရံာ်န့ၣ် အသုတလီၤသံးလၢပတၢ်အိၣ်မူတဂ့ၤ, မ်ပကမ့ၢ်ပှၤသ့ၣ်တဖၣ် လၢအိၣ်ကတဲာ်ကတီၤသးထီဘိ, မ်ပကနုာ်လီၤဘၣ်ဝဲဒၣ်လၢ မုၣ်လၢအမ့ၢ်တလးမုၣ် လၢအအိၣ်ကတဲာ်ကတီၤသး ဒီးပကမ့ၢ်ပှၤသ့ၣ်တဖၣ်လၢအနုာ်လီၤဘၣ်ဒီးတၢ်သူၣ်ခုသးခု လၢပတၢ်အိၣ်မူမ့ၢ်ဝဲဒၣ် တၢ်လၢ ပအဲၣ်ဒိးဟ့ၣ်ခီဟ့ၣ်နီၤ လၢမုၢ်မဆါတနံၤညါအံၤ လၢဟီၣ်ခိၣ်အမဲာ်ဖံးခိၣ် သိဒၣ်လဲာ် မ့ၢ်တၢ်အရ့ဒိၣ်လၢကဆှၢပှၤ လၢမုၢ်ဆ့ၣ်မုၢ်ဂီၤလၢတၢ်လဲၤ ထဲန့ၣ်အသိးန့ၣ်ဘၣ်ဒီး လၢပသးသမူအသိအံၤန့ၣ်န့ၣ် အရ့ဒိၣ်ဒိၣ်န့ၢ်ဒံး ဟီၣ်ခိၣ်အသိလၢကဆှၢပှၤ, ဒီးသးသမူအသိလၢကဆှၢပှၤလၢမူခိၣ်လၢတၢ်လီၤထူလီၤယိာ်အံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်အသိးန့ၣ်ဒီး ပသုတဒုးလီၤသံ ပသးသမူအသိအံၤတဂ့ၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါ လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.